အီၣ်မ့ၤဒ့ၣ်တိၢ်, ဒီးဒံနၤဒီးဒ့ၣ်ဖီ, အဝဲအီၣ်မ့ၤတဝံၣ်ဂၤတဂၤဒီး ဆိးက့ဖးနါလံမး, ဘဲမး, အီၣ်ဘဲညါ ဒီးဒံနၤဒီးဖီဒ့ၣ်, ဘဲတၢ်ဘဲလီၤဒီး, တၢ်ဝံပှၤကၢၢ်ဖိတၢ်အီၣ်ဒီးဘဲကတၢၢ် ပှၤကၢၢ်ဖိတၢ်အီၣ်ဝဲ, မူကီးဟဲအီၣ်, ပှၤလၢဟဲကီၢ်ပူၤ, ပှၤကၢၢ်ဖိတၢ်အီၣ်ဘဲမးဘဲကီမးကီ, ပှၤလၢကီၢ်ပူၤဟဲကွၢ်လၢအံၤ ပှၤအီၣ်ဒၣ် ပှၤကီၢ်ချၢအီၣ်ဒၣ်, အအံၤဒ့ၣ်လၢယိၤကီၢ် တၢ်အီၣ်တၢ်အီလၢယိၤကီၢ် တမ့ၢ်လၢလၢစါဝဲဒီး အဃ့လီၤမး, အဃ့န့ၣ် အီၣ်ဝံၣ်တဖၣ်ဒီး မ့မ့ၢ်အသံသိလီၤတဲလၢၤဘၣ်, မ့ၢ်အသံသိဝံၣ်ဒိၣ်ဒံးဧါ, လဲၤလဲၤဝံၤဟါလီၤခီဖီလီၤန့ၣ်တဘျီဃီ, ဝဲရၣ်, လၢခါတလိၣ်န့ၣ်, Bye bye. ဘီဒၣ်သၢဘၣ်န့ၣ်, ဘီဒၣ်သၢဘၣ်ဒီးယီၤဖးဒီခံနဲန့ၣ်, Hello baby. Hello ညီညီ, အီၣ်မ့ၤ အီၣ်မ့ၤ. ဟါလၢဖဲလီၤန့ၣ်, နမၤတၢ်မလီၤ, OK, တၢ်ဘျုး bye bye.